စီၤအကျါအံၤကိးဂၤဒဲးလီၤ. 2024 နံၣ် လါမ့ၤ 2 သီ မုၢ်ကနံၤယီၤ စပြၢမိၢ်လဖး ယကရၤလီၤအံၤဘၣ်နသ့ၣ်နီၣ်လီၤ. စပြၢအခိၣ်တီလဖးနီၣ်ဘိ အလီၢ်သုးခီစၢၣ်သုးစဲးဒဲး စဖိလၢသုးလၢလဖး ဘၣ်ထိၣ်ဒုးစၢၣ်ဂီၤ စဘၣ်ထဲးဘၣ်နဲၣ်ဃဲအလီၢ်နီၣ်အဂၤ နံၣ်ယဲလၢယဲနီၣ်ဘိ စဘိၣ်စဘါစဖီပျ့စလၢစၢၣ်စလၢအယူၢ်ထံခၢလဖးဘၣ် ခၢပယၢထံခၢမှဲပာ်စၢၤနီၣ်အဂၤ လါအ့ဖြ့ၣ် 33 ဒဲး လါမ့ၤကသၢၣ်အိၣ် လၢယိၤစူခၢနီၣ်သထိခၢရ့ၣ် ကၠဲးထိၣ်ဝ့ဒီးဒဲး ဘ့လ့ဝ့ဒီးဖၢ အီၣ်သၢလၢတၢ်လၢသုးခီစၢၣ်အဖီလာ် မိၢ်ပလ့ၣ် စၢၣ်စ့စဖိလၢဒဲး ဂဲၤစ့သုးစဲးသုးအဖုလဖးယီၤ စပိထၢၣ်အဖုသံလ့ဒုးစၢၣ်အခါ ဘၣ်ထဲးဘၣ်နဲၣ်အီၤ အါအါဂီၢ်ဂီၢ်အကြောင်းပသ့ၣ်ညါဘၣ်နီၣ်လီၤ. လါမ့ၤကသၢၣ်နီၣ် အီၣ်လၢကၠဲးထိၣ်ဝ့ဒီးအဖၢ စၢၣ်စ့စဖိလၢအီၤ စပိထၢၣ်အဖုသံလ့ခးစူၤလၢ drone လဖး စူဝဲဃိလဖးအခါ သုးခီစၢၣ်သုးသံဘၣ်ထဲးဘၣ်နဲၣ်အီၤ အါအါဂီၢ်ဂီၢ်ဂီၤ စဒိးစယၤအကြောင်း စလ့စထဲးခမျၢၢ်ပူၤလဖးအဂၤ စလ့ထဲးလဲၤသူၣ်ဖၢသးအီၤ စဖးဘ့ၣ်ဆၢ ကဲကနၣ်ရံၣ်နီၣ်အဂၤ ပသ့ၣ်ညါဘၣ်နီၣ်လီၤ. မုၢ်ကနံၤနီၣ်လီၤ မိၢ်ပလ့ၣ်ဖၢသးအစၢၣ်အီၤ ခွ့ခးစူၤလၢ drone စူဝဲဃိနီၣ်လီၤ. စဒိးစယၤယီၤအကြောင်း ဒုၣ်ဒါလဖးသံအါအါဂီၢ်ဂီၢ်နီၣ်လီၤ. ဟူဒီးဖံကခိၣ်ဒဲး လဲၤသူၣ်နံၤခိၣ်ဒဲး ထဲးစိန့ၢ်လၢညောင်ခါရှ့အီၤနီၣ်အဂၤ ပသ့ၣ်ညါဘၣ်နီၣ်လီၤ. ဘၣ်ထဲးဘၣ်နဲၣ်ဃ့လဲၣ်နီၣ် လၢသ့ၣ်ညါဘၣ်နီၣ်လီၤ. စဒိးစယၤယီၤ မုၢ်ကနံၤသးအိၣ် ကဲးစၢၣ်နီၣ်လီၤ. ကဲထီၣ်လၢနၢ်ပလ့ၣ်ဒဲး မဲပလံၤအီၤ သုးခီစၢၣ်သုးဖု 40 ဘျဲၣ်ယီၤ စဒိးစယၤကဲလၢ KNLA ဒဲး စိကီၢ်သုးစဲးသံနီၣ်အဂၤ သထိခၢရ့ၣ် PDF မူဒါအီၤ ကိးအ့မ့ၢ်ထူလီၤစူၤလၢ ဧရာဝတီတိုင်းအီၤအဂၤ ပသ့ၣ်ညါဘၣ်နီၣ်လီၤ. လါအ့ဖြ့ၣ် 33 သးအိၣ် ဘ့လ့ဝ့ဒီးဖၢ နၢ်ကၠံတဝၢအီၤကစၢၢ် လ့စၢၣ်လၢမဲပလံၤတဝၢအီၤ သုးစဲးအဂၤအီၤ 40 သုးခီစၢၣ်သုးစဲးအီၤ စပိထၢၣ်စိကီၢ်သုးသံ ဂဲၤဆွံနုာ်ဒုးစၢၣ်ဝံၤအခါ သုးခီစၢၣ်ဖုနံၤယါသံ ဃုဂၤဘၣ်ထဲးဘၣ်နဲၣ်နီၣ်အဂၤ ပသ့ၣ်ညါဘၣ်နီၣ်လီၤ. မွဲသုးစဲးအီၤ KNLA ဒဲး သုးရ့ၣ်သုးစဲးစိကီၢ်သုးအဖုသံ ဂဲၤဆွံနုာ်လ့ဒုးစၢၣ်ဂီၤ စပိထၢၣ်ဖုဖၢသုးဖုနံၤယါ ဘၣ်ထဲးဘၣ်နဲၣ်နီၣ်အကြောင်း ပသ့ၣ်ညါဘၣ်ဒ်နီၣ်လီၤ. ဖီခွ့လါအ့ဖြ့ၣ် 16 သးအိၣ် ကၠဲးထိၣ်ဝ့ဒီးဖၢ သုးခီစၢၣ်သုးဖုသံအီၤလၢ အ့ကဘိတၢ်ဝးဒဲး ၡိနံၤကိလၢပၢၢ်မ့ၢ် စသွးကူအီၤ လ့စၢၣ်ဒုးလၢ drone နီၣ်အကြောင်း ကၠဲးထိၣ် Revolution Force အီၤ ပသ့ၣ်ညါဘၣ်နီၣ်လီၤ. ခၢပယၢထံခၢအပၢ် ထံခၢ 17 ထံခၢယီၤ စဘိၣ်စဘါစဖီဖျ့သံ ဘၣ်ထိၣ်လူၤခၢၣ်ဖးတၢ် ဂဲၤကဲလီၤစလၢစၢၣ်စလၢအယူၢ်ထံခၢနီၣ်အကြောင်း အမဲရကၤခၢၣ်စးကီၢ်ထံခၢကျိ ဘၣ်စဲး စဘိၣ်စဘါစဖီဖျ့ခမံၣ်ၡ့ USCIRF လါမ့ၤကသၢၣ်အိၣ် ဘိးဘၣ်တ့ၢ်ယၤထၢၣ် 2024 နံၣ် န့ဆၢၣ်လၢ လ့ရံၣ်ဖီစရၢ်ဖၢ ဒိးဖျီၣ်ထၢၣ်ထးဝ့ၢ်နီၣ်လီၤ. 2023 နံၣ်အဖၢ ကဲးစၢၣ်စၢၣ်အဂၤအဖၢလဖးယီၤ အါဒၣ်စၢၣ် အန့ၣ်စနဲၣ်ဂီၤ ဘိးဘၣ်တ့ၢ်ယၤထးဝ့ၢ်နီၣ်လီၤ. IRFA ထံခၢကျိ စဘိၣ်စဘါစဖီဖျ့သနိး ဘိးဘၣ်တ့ၢ်ယၤဂၤ 25 နံၣ်လၢန့ၣ်မွဲ လ့ရံၣ်ဖီဒ့ၣ်နီၣ်လီၤ. မွဲ 25 နံၣ်ဖၢ ထံခၢထၢဝဲယၤဖၢ ပဆါကဂၤဒဲးအသိး လမွဲဘၣ် အပိာ်အရိသံလဖးယီၤ စဘိၣ်စဘါလမွဲဘၣ် အဝဲသ့ၣ်န့ဆၢၣ်အသိး ပျီပျီဖျ့ဖျ့ န့ဆၢၣ်န့ၢ်အ့ၣ်အကြောင်း ဘိးဘၣ်တ့ၢ်ယၤဝ့ၢ်နီၣ်လီၤ. န့ဆၢၣ်လၢဖၢ ဘိးဘၣ်တ့ၢ်ယၤထၢၣ်ထံခၢလဖးဖၢ အဂၤအဖၢဂၤအၢလီၤစၢၣ်ယီၤ USCIRF အသိး ဘၣ်ထဲးသၢသးနီၣ်အဂၤ ဒိရံၣ်ဖိပှၤကွဲးထးဝ့ၢ်နီၣ်လီၤ. ခၢပယၢ တရူး ကၠူဘါ လံခံကိရံယါ ရၢၡါ မွဲထံခၢ 17 ထံခၢယီၤ စလၢစၢၣ်စလၢအယူၢ်ထံခၢအသိး အမဲရကၤထံယဲၢ်ခၢၣ်ဂဲၤခၢၣ်ဒိၣ်စမါလၢယီၤ အဖီခွ့န့ၣ် လါဒံၣ်စ့ဘၢၣ်အိၣ် ထီၣ်နဲၣ်ထးဝ့ၢ်ဂီၤ အဖၣ်ကၣ် အ့ရံယါ ဘံယဲၣ်နၢၣ်မွဲ ထံခၢလဖးဂၤအါလၢ ယဲၢ်ထံခၢနီၣ်အဂၤ ပသ့ၣ်ညါဘၣ်နီၣ်လီၤ.